ဟါလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ကညီဖိကဒီးတဘျီဒီးတနံၤကဒီး, တနံၤညါ 19 သီ August, အဝဲဒၣ်န့ၣ်မ့ၢ်တၢ်ကစီၣ်ဒီး ယလူၤဃုကွၢ်ဒီးလၢ ထံချၢကီၢ်ချၢတၢ်ကစီၣ်, အဝဲဒၣ်လၢယကဟဲတဲလီၤန့ၣ် ယကွၢ်အထုးန့ၢ်ယသး ဒုးအိၣ်မး နာ်က့ခီ ဘၣ်မတၤဒ်လဲၣ်လၢယဘၣ်တဲတၢ်ကစီၣ်လၢကီၢ်ကၠီၣ်တဲၣ် ဘၣ်မတၤဒ်လဲၣ်, အဘၣ်ထွဲဘၣ်ဃးဒီးပှၤ အဘၣ်ထွဲဘၣ်ဃးဒီးပကညီဖိလၢထံဆၢကီၢ်ဆၢစ့ၢ်ကီး, တၢ်ဘၣ်ဂ့ၢ်ဂူာ်မ့ၢ်အိၣ်တမံၤမံၤ ပဘၣ်ဒုးသ့ၣ်ညါလိာ်သး, ဒ်ပမ့ၢ်ကညီဖိတဂၤအသိး ပဘၣ်သ့ၣ်ညါလိာ်သးလၢကညီဖိန့ၣ်လီၤ. ဒီးယစံးဘျုး ဒီပုၢ်ဝဲၢ်မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံၤဒိၣ်မး, တၢ်ကစီၣ်တခါ ယကဒုးနဲၣ်ဒီပုၢ်ဝဲၢ်လၢတၢ်ဂီၤတစဲးဖိနီၤ. ပှၤတၢ်ဂီၤအိၣ်ခံဘ့ၣ်ခံဂၤ, ယဆိကမိၣ်သးလၢပှၤခံဂၤဒီး ဒီပုၢ်ဝဲၢ်ထံၣ်ကီးဒုးကသ့ၣ်ညါဝဲဒၣ်တဘျီဃီန့ၣ်လီၤ. တၢ်ကစီၣ် ข่าวสด online ပာ်လီၤဝဲဒၣ်နီၤ လၢတနံၤညါအံၤ အခိၣ်တီန့ၣ်ကွဲးလီၤဝဲဒၣ် ထံၣ်တဘျီဃီဖီၣ်တဘျီဃီန့ၣ်လီၤ. တဲဝဲဒၣ် သနာ်က့လၢကီၢ်ကၠီၣ်တဲၣ်ပူၤနီၤ ထံၣ်တဘျီဃီဖီၣ်တဘျီဃီ, အဝဲဒၣ်အံၤမ့ၢ်တၢ်ကတိၤလၢကီၢ်ခိၣ် ပှၤဖီၣ်သကြၢး ဖီၣ်သကြၢးဝဲဒၣ်ကီၢ်ခိၣ်တဂၤလၢ ဖုထါ ဝ့ၢ်ထံယၣ်ဆဲ နီၤ, အဝဲဒၣ်ပှၤဖီၣ်သကြၢးကီၢ်ခိၣ် ဒီးမ့ၢ်ဝဲတၢ်ပၢတၢ်ပြးအပဒိၣ်ဖးဒိၣ်တဂၤအတၢ်ကတိၤ, ဒီးစံးဝဲဒၣ်ဟ့ၣ်လီၤမူဒါလၢပှၤဘၣ်မူဘၣ်ဒါလၢထံပူၤကီၢ်ပူၤခဲလၢာ်ခဲဆ့လံန့ၣ်လီၤ. အဝဲဒၣ်အံၤမ့ၢ်ဝဲဒၣ် တၢ်ကဟုကယာ်ထံကီၢ်ဒီး မ့ၢ်ဝဲဒၣ်ထံကီၢ်အတၢ်ဂၢၢ်တၢ်ကျၢၤ မ့ၢ်ဝဲဒၣ်ပှၤလၢအလီၤပျံၤခံဂၤ အဒီဖိပၢ် အဝဲတဂၤကဲကီၢ်ခိၣ် အဝဲတဂၤ ကဲဝဲဒၣ်ဘျီၣ်ထီကရူ ပှၤပၢၤလီၢ်ဆ့ၣ်နီၤ ပကတဲမး นายกรัฐมนตรี အဝဲတဂၤဃီကဲဝဲဒၣ် ประธานวุฒิสภา ကပူၤဆါ, ပှၤခံဂၤအံၤ ပကလဲၤကွၢ်ကွၢ်အဂ့ၢ်အကျိၤလၢ အဝဲကီၢ်ခိၣ်ဖုထါ ပကကိးမးလၢကီၢ်ခိၣ်လီၤတၢ်ဖီၣ်သကြၢးတၢ်နီၤ ဒီးပဒိၣ်ဖးဒိၣ်လၢတၢ်ပၢတၢ်ပြးတပၤစံးဝဲဒၣ်ဒ်လဲၣ်, တဲ အဝဲဒၣ် ဖဲမဟါကီၢ် မုၢ်ဃ့ၢ်လီၤ 3 နၣ်ရံၣ်နီၤ, မုၢ်ဃ့ၢ်လီၤ 3 နၣ်ရံၣ် 18 သီန့ၣ် လၢ တၢ်အိၣ်ဖှိၣ်သကိးလၢကိးဝဲ สมช တၢ်လၢ สมช န့ၣ် สภาความมั่นคงแห่งชาติ အဝဲဒၣ်န့ၣ် မ့ၢ်ဝဲဒၣ် ထံကီၢ်တၢ်ဂၢၢ်တၢ်ကျၢၤ အဝဲၤလီၢ်ခိၣ်သ့ၣ်အတၢ်အိၣ်ဖှိၣ်ဘၣ်သကိးဝဲဒၣ် လၢ ဘျီၣ်ဒိၣ်အပူၤလၢ ทำเนียบรัฐบาล ဒီး ပှၤအမံၤတဂၤဒီးလၢ မၤရံ စငံဖုံ အဝဲဒၣ်န့ၣ်လၢညါ ပဒိၣ်ထုးပှၤထုးထီၣ်ကွံာ်အီၤလၢပဒိၣ်လၢထံဂၤကီၢ်ဂၤ, ဘၣ်ဆၣ်လၢတၢ်ကီတၢ်ခဲဆၢကတီၢ်န့ၣ် ပှၤကိးက့ၤအီၤနၤဧၢ, ပှၤကိးက့ၤအီၤတပျၢ်နၢ်ဃီဒီး အဝဲဟဲက့ၤဖီၣ်ထီၣ်က့ၤဝဲအမူဒါ, ပှၤအိၣ်ဒံးတဂၤဒံးကိးဝဲဒၣ်လၢ พลเอก ณัฐพล นาคพาณิชย์ အဝဲဒၣ်န့ၣ် မ့ၢ်ဝဲဒၣ်သုးခိၣ်ဖးဒိၣ်တဂၤ မၤဝဲမူဒါလၢ သုးတကပၤ ဘၣ်ဃးလၢပဒိၣ်ဖးဒိၣ်ခိၣ်ခံဂၤတဂၤ အပတီၢ်, အဃိန့ၣ် တၢ်အိၣ်ဖှိၣ်န့ၣ် တၢ်တဲသကိးတၢ်န့ၣ် သူဝဲဒၣ်တၢ်ဆၢကတီၢ်န့ၣ် ယံာ်ဝဲဒၣ် 3 နၣ်ရံၣ်ဃၣ်ဃၣ် တဲဝဲဒၣ်နီၤ. ဒီးဖဲ 6 နၣ်ရံၣ်န့ၣ် အဝဲဟဲက့ၤထီၣ်ဒီးပာ်ဖျါထီၣ်ဝဲဒၣ် အတၢ်အိၣ်ဖှိၣ်အိၣ်ရူဘၣ်ဃးလၢတၢ်ကတီၤက့ၤတၢ်ဒီသဒၢဝဲဒၣ်ကီၢ်ကၠီၣ်တဲၣ် ဒီးတၢ်ဘၣ်ဂံၢ်ဂူာ် ဒီး Cambodia ဒီးလၢာ်ဃုာ်ဒီး သုးမုၢ်ဒိၣ်လၢကီၢ်ကၠီၣ်တဲၣ်အတၢ်ပာ်သး မ့ၢ်တၢ်မတၤဒ်လဲၣ် အိၣ်ဖှိၣ်ဝဲဒၣ်ကိးကပၤဒဲးလီၤ. တမ့ၢ်တကပၤဘၣ်နီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် ဖုထါခီန့ၣ် စံးဝဲဒၣ်ပကဘၣ်အိၣ်ဖှိၣ်ဒံးလၢ လါ August 27 သီဒံး ပကလဲၤအိၣ်ဖှိၣ်လၢကပူၤဆါ ဝံသးစူၤ အဝဲဒၣ် committee လၢ ယိၤဒီးကပူၤဆါ GBC, GBC လၢအပူၤကွံာ်န့ၣ် တၢ်အိၣ်ဖှိၣ်န့ၣ်ကဲထီၣ်, ဒီးတၢ်အိၣ်ဖှိၣ်န့ၣ်ကကဲထီၣ်က့ၤဝဲအသးတဘျီကဒီးလၢ လါထီၣ် 8 သီတုၤလၢအသီ 10, 8, 9, 10, 3 သီ, 3 သီလၢ ပကတဲမး September လၢကၣ်ယါ လၢကပူၤဆါကီၢ်, တၢ်ဂ့ၢ်တၢ်ကျိၤတခါအံၤန့ၣ် ဒီကထၢသးဒိၣ်မး မ့ၢ်ဝဲဒၣ်ထံရူၢ်ကီၢ်သဲးဘၣ်ဃးယဲ ထံခံဘ့ၣ်ကီၢ်ခံဘ့ၣ်ဘၣ်ဃးယဲ တကးဒံးဘၣ် ကၠိဝဲလီၤဃုာ်အသးဒီးထံကီၢ်လၢယူရိၣ် ထံကီၢ်လၢကီၢ်အမဲရကၤဝံသးစူၤနီၤ လၢအမဲရကၤယ့ၤ လၢတရူးယ့ၤ ဒီးလၢ ASEAN တကပၤန့ၣ် ဘၣ်ဝဲဒၣ်ပှဲၤပှဲၤလီၤ လၢအခိၣ်နူာ်ဆါဝဲဒၣ်လၢ ကီၢ်ကၠီၣ်တဲၣ်ဒီး Cambodia အတၢ်ဘၣ်ဂံာ်ဂူာ်လီၤအသးန့ၣ်လီၤ. မ့တမ့ၢ်လၢ မၤတၢ်အၢၣ်လီၤမ့ၢ်တအိၣ်လၢပှၤကရူၢ်ကရၢပူၤဘၣ်န့ၣ် နဒုးနဒုး နနဆူဆူလီၤ. ဘၣ်မတၤဒ်လဲၣ် လဲၤနုာ်လီၤလၢကရူၢ်ကရၢပူၤ တဘျီဃီဃီန့ၣ် ဘၣ်ဘျးလိာ်သးအမျိုးအါအဃိသတးန့ၣ် တၢ်ယူးယီၣ်ပာ်ကဲ ဒီးတၢ်ဟံးဃာ်သူးသ့ၣ်လၤကပီၤဒီးထံကီၢ်အလီၢ်အလၤန့ၣ် ကဘၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပှၤမၤတၢ်ကစီၣ်လၢ ข่าวสด သံကွၢ်ဝဲဒၣ် ภูมิธรรม เวชยชัย လၢအမ့ၢ်ပှၤဖီၣ်သကိးကီၢ်ခိၣ်ဒီး ပဒိၣ်ဖးဒိၣ်ဘၣ်ဃးလၢပၢပြးတကပၤ တဲဝဲဒၣ်ဘၣ်မတၤဒ်လဲၣ်လၢ နတၢၢ်အီၤဒီးနလဲၤဖီၣ်ကသ့ဧါ. ပဒိၣ်အဝဲဒၣ် ภูมิธรรม တဲဝဲဒၣ်ဒ်အံၤ, ပဒုးဃာ်ဆိဘၣ်ကၠီလၢ ကီၢ်ကၠီၣ်တဲၣ်အဃိာ်ဒိၣ်ပူၤလံတဲဝဲ, ခီပညီ အမံၤလၢပထုးထီၣ်လံအတၢ်ဖီၣ်န့ၣ် ပဒုးဃာ်ဘၣ်ကၠီလၢ ယိၤအဃိာ်ဒိၣ်အပူၤလံ. ပလဲၤဖီၣ်တသ့ဘၣ် ဘၣ်မနုၤလဲၣ် ပှၤမၤတၢ်ကမၣ်န့ၣ် အိၣ်ဝဲဒၣ် တဂၤတကီဒီးကီၢ်ကၠီၣ်တဲၣ် အဃိသတးန့ၣ် တမံၤဂ့ၤတမံၤဂ့ၤ ပမ့ၢ်ထံၣ်လၢယိၤအကီၢ်ပူၤန့ၣ် ပှၤဒီဖိပၢ်ခံဂၤန့ၣ် ပဖီၣ်သ့တဘျီဃီန့ၣ်လီၤ. စံးဝဲဒၣ်ဒ်န့ၣ်, ဒီးပှၤတဲလၢနဘၣ်မတၤဒ်လဲၣ် နတတၢၢ်လၢ ထံဒိၣ်ကီၢ်လဲၢ်လၢကီၢ်စၢဖှိၣ်ကရၢ ပှၤမၤတၢ်ကစီၣ်သံကွၢ်အီၤ တဲဝဲဒၣ်ပတၢၢ်အီၤတသ့ဒံးဘၣ်. တၢ်လၢပတၢၢ်သ့တဒူၣ်န့ၣ် ပတၢၢ်ထီၣ်လၢကီၢ်စၢဖှိၣ်န့ၣ် အိၣ်လံ. ဘၣ်ဆၣ်သနာ်က့ တၢ်ထုးထီၣ်လံအတၢ်ဖီၣ်န့ၣ် ကမ့ၢ်ဒၣ်ဝဲဒၣ်ကီၢ်ကၠီၣ်တဲၣ်အတၢ်မ့ၢ်တၢ်အသိးန့ၣ်လီၤ. အခီပညီ ပှၤလဲၤဖီၣ်ဝဲမ့ၢ်န့ၢ်တဂၤဂၤဒုး ဘၣ်ဒီးခိၣ်ဖးလါစိၤဒုး ကတပူတပြၢၢ်လီၤနီၤ. အဃိသတးန့ၣ် မ့ၢ်တၢ်ဟ့ၣ်ဝဲဒၣ်တၢ်ကမၣ်, မ့ၢ်တၢ်ပာ်ဖျါထီၣ်ဝဲဒၣ်ကီၢ်ကၠီၣ်တဲၣ်ဒီး Cambodia မ့ၢ်ဝဲဒၣ်ဒုၣ်ဒါလီၤတံၢ် တလဲလၢကၢ်ဃၢၤတသ့လၢၤဘၣ်. ဒ်သိးယတဲကိးဘျီဘျီန့ၣ် လၢအပူၤကွံာ်န့ၣ် ယိၤလဲၤပၢဝဲဒၣ် Cambodia ဟဲဒုးယိၤဆိ, ဒုးယိၤဒီးယိၤလဲၤဒုး ဒုးဒုးန့ၢ်ဒီးအထံအကီၢ်ဒီး ဆီလီၤန့ၢ်အီၤတၢ်ပၢတၢ်ပြးကကနးနး ကဘၣ်ဆှၢဝဲတၢ်ခိတၢ်သွဲလၢ အယိတယါလီၤ. ဝံၤဘျီန့ၣ် ဖဲလၢယိၤလဲၤမၤတၢ်ဒုးဒီး ကစၢ် ဘူယ့နီၤန့ၣ် အဝဲဒၣ်ဟဲဒုးယိၤလၢတၢ်လီၢ်ခံဃီဒီး ယိၤတသ့ၣ်ညါ, ဒုးယိၤမၤသံမၤဝီက့ၤဖီၣ်ကၠီမၢကဲကုၢ်တဘျီဃီန့ၣ် ကစၢ်နၣ်ရံၣ်စူၤဃီဒီးသးပှံၢ်ထီၣ်, ဟးက့ၤထီၣ်ကဒါတဘျီဃီဃီန့ၣ် တဲဝဲဒၣ် Cambodia စီၤပၤန့ၣ် အသွံၣ်န့ၣ် ဒိးလီၤန့ၢ်သးလၢ ပှၤပူၤသးကသ့ဃၢၤသးခီၣ်ဒီး မၤဝဲဒ်န့ၣ် အတၢ်လၢထီၣ်ပှဲၤထီၣ်ဝဲန့ၣ်. အဃိန့ၣ် တၢ်အ့ၣ်လိာ်ကျၣ်လိာ်သး တမ့ၢ်လၢခါအံၤဘၣ်, တၢ်ထီဒုၣ်ထီဒါအိၣ်ဝဲဒၣ်လၢခံလၢပျၢၤ လၢတၢ်စံၣ်စိၤတဲစိၤအပူၤ, ဒီးတုၤဝဲလၢမုၢ်မဆါတနံၤညါ နကကဲသကိးနာ်က့သ့ၣ်ဂ့ၤဒုး တၢ်ပလီၢ်ကဘၣ်အိၣ်တၢ်ဝဲအံၤ, မ့ၢ်သပှၢ်တၢၢ်လီၤ ယိၤဒီးလဲၤမၤအီၤဆါက့ၤ, အဝဲဟဲမၤယိၤဒီးဆါက့ၤ, ပကတဲမးဒ်န့ၣ်နီၤ. အဃိန့ၣ် တၢ်ထီဒုၣ်ထီဒါ တၢ်ဂုၤထံဂုၤကီၢ်န့ၣ် အိၣ်ဝဲဒၣ်လၢခံလၢပျၢၤလံ, ကတၢၢ်တသ့ဘၣ်. အဃိန့ၣ် ယိၤထုးထီၣ်ဝဲလံာ်, ကီၢ်ကၠီၣ်တဲၣ်ပဒိၣ်ထုးထီၣ်လံာ် လၢကဖီၣ်ဝဲဒၣ် ဟုစ့ဒီး ဟုမၤန့း, အခီပညီခါအံၤန့ၣ် ကၢဃာ်တံၢ်ဝဲဒီးဒၢလီၤဝဲလၢထီပူၤလံထဲအမံၤလီၤ. အကစၢ်တပာ်ဘၣ် ဖီၣ်ဝဲ ဟုစ့ ဟုမၤန့း အမံၤခံဖျၢၣ်အံၤ ဒၢလီၤဆိပာ်စၢၤဝဲဒၣ်လၢဃိာ်ဒိၣ်အပူၤလံ. ဖီၣ်ကစၢ်တချုးဒံးဘၣ်. အဝဲဒၣ်အံၤ မ့ၢ်တၢ်ဂ့ၢ်လၢ ကၠိခ့ခါဆၢကတီၢ်ခါအံၤ ပှၤသူအီၤဝဲ ဒီးတၢ်လဲၤထီၣ်လဲၤထီအကၠိ သူဝဲဒၣ် တၢ်ဂ့ၢ်တၢ်ကျိၤအိၣ်ဝဲဒၣ်ဒီးထံကီၢ်တၢ်ဘျၢ စုာ်စုာ်ဒၣ်အဝဲန့ၣ်လီၤ.